ကဲ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ တံၤသကိးကိးဂၤဒဲးနီၤ. အခါအံၤန့ၣ်န့ၣ် ကဲ ပမၤဟးတၢ်အိၣ်မူတခါန့ၣ်န့ၣ် ခီပညီန့ၣ် ယတဲပၠးနသုလၢ ယဒ့ဝဲဒၣ် hand license ဒ်လဲၣ်မ့ၢ်နီၤ. အခါအံၤပာ်လီၤလၢပဒ့ hand license ဝံၤလံနီၤ, ပဒ့ကိၢ်ထီၣ်အံၤ ပစု hand license ဝံၤလံ အဃိသတးန့ၣ်န့ၣ် ပကလဲၤဒ့ဝဲဒၣ် skill တခါ, skill တခါအံၤန့ၣ်န့ၣ် အကဲဘျုးတပှၢ်လီၤနီၤ တံၤသကိးသ့ၣ်နီၤ. ဘၣ်မနုၤဃိလၢကဲဘျုးလဲၣ်န့ၣ် လၢယစးထီၣ်ဒ့တၢ်ခါန့ၣ်န့ၣ် ယဒ့ဝဲဒၣ် skill တခါအံၤလီၤနီၤ. Skill တခါအံၤအမံၤမ့ၢ်ဝဲဒၣ်လၢ pentatonic scale နီၤ. အ note အိၣ်ဝဲဒၣ်ယဲၢ်ဖျၢၣ်မ့ၢ်နီၤ. တၢ် note ယဲၢ်ဖျၢၣ်အံၤန့ၣ် နဒ့တၢ်သးဝံၣ်လီၤ အယုၢ်တဖၣ်အယုၢ်နၤအံၤ အဝဲလၢာ်တန့ၢ်ဘၣ်နီၤ, လိၣ်ဂ့ၤလၢနကစၢ် နဒ့ skill ဝဲအံၤမ့ၢ်ဘၣ်လီၤဒ်န့ၣ် လိၣ်ဂ့ၤလၢနထွဲနီၣ်ဂ့ၤ နကစၢ်ဆိကမိၣ်မၤအါထီၣ်ဂ့ၤသ့လီၤမ့ၢ်နီၤ. အဃိသတးန့ၣ် အကဲဘျုးတပှၢ်လီၤနီၤ, လၢယဂီၢ်န့ၣ်န့ၣ် ယဒ့တုၤလၢခါအံၤနီၤ pentatonic scale န့ၣ်နီၤ. အဃိသတးန့ၣ် ယအဲၣ်ဒိးလၢတံၤသကိးဖိသ့ၣ်ကသ့ၣ်ညါ အါတက့ၢ်လၢတၢ်တခါအံၤ နမ့ၢ်စးထီၣ်ဒ့လံဘျီ နကသ့ၣ်ညါဘၣ်အလုၢ်အပှ့ၤမ့ၢ်နီၤ, skill အဝဲအံၤန့ၣ်နီၤ ဖးဂ့ၤညါမ့ၢ်နီၤ. အဃိသတးန့ၣ်န့ၣ် ယတဲပၠးတၢ်သ့ၣ်တဖၣ်အံၤန့ၣ်လၢ ပဒီပုၢ်ဝဲၢ်သ့ၣ်တဖၣ်လၢတနၢ်ပၢၢ်ဒံးဘၣ်အဂီၢ်နီၤ, လၢဒ့လိထီၣ်လံာ်သီသီအဂီၢ်မ့ၢ်နီၤ, တမ့ၢ်လၢပှၤလၢအဒ့ဖျဲးလံ အဒ့သ့လံလ့ၣ်တဖၣ်ဒုးတလိၣ်လၢၤဘၣ်မ့ၢ်နီၤ, ယအဲၣ်ဒိးတဲဒ်န့ၣ်နီၤ. Okay, မ့ၢ်ဒ်န့ၣ် ပတတဲထီထီၣ်လၢၤဘၣ်နီၤ, ပကလဲၤဒ့ဝဲဒၣ် pentatonic scale နီၤ. Pentatonic scale န့ၣ်န့ၣ် ပကစးထီၣ်ဝဲဒၣ်လၢတၢ ခံ သၢ လွံၢ် ယဲၢ်, ယဲၢ်ဘါန့ၣ်န့ၣ် နီၣ်ဂံၢ်ဃုပျံၤနီၤ, ဃုပျံၤယဲၢ်ဘါ ဒ့လီၤ. ဘျီဒုန့ၣ် ဃုပျံၤယဲၢ်ဘါနီၤ, ယဲၢ် ဃု နွံ ဃိး, လၢဃိးဘါန့ၣ် ဃုပျံၤစ့ၢ်ကီးလီၤနီၤ, ဖှဲးထီၣ်ဝဲဒၣ်ဂ့ၤ ဃုပျံၤယဲၢ်ဘါ, ဃိးန့ၣ် ဃုပျံၤနီၤ, ကဲဒီးယဲၢ်ပျံၤန့ၣ် ယဲၢ်ဘါ, မ့မ့ၢ်လၢ ဃိးဘါန့ၣ်န့ၣ် ယဲၢ်ပျံၤနီၤ, တၢ ဃု ယဲၢ်, ဃု ယဲၢ် လွံၢ်, လွံၢ်ပျံၤန့ၣ်, လွံၢ်ပျံၤန့ၣ် ယဲၢ်ဘါ, အဝဲလွံၢ်ပျံၤန့ၣ် နွံဘါ, သၢပျံၤန့ၣ် ယဲၢ်ဘါ, သၢပျံၤန့ၣ် နွံဘါ, ခံပျံၤန့ၣ် ယဲၢ်ဘါ, ခံပျံၤန့ၣ် ဃိးဘါ, တၢပျံၤန့ၣ် ယဲၢ်ဘါ, တၢပျံၤန့ၣ် ဃိးဘါ. က့ၤန့ၣ်လီၤနီၤ, ပကက့ၤလီၤဝဲဒၣ်နီၤ, ဃိး ယဲၢ် ဃိး ယဲၢ်, နွံ ယဲၢ် နွံ ယဲၢ်, နွံ ယဲၢ် ဃိး ယဲၢ်. Okay နီၤ, ယကဒ့ပၠးတံၤသကိးဖိသ့ၣ်စ့စ့ဖိနီၤ, ကယီကယီလီၤနီၤ. က့ၤထီၣ်ကဒါက့ၤ. Okay နီၤ, ယဆိကမိၣ်န့ၣ်န့ၣ် တံၤသကိးသ့ၣ်ကဒ့ကဘၣ်လီၤနီၤ, တၢ်တခါအံၤနီၤ. Okay နီၤ, အဝဲန့ၣ် ယပၠးန့ၢ်နသုကပၢကပၢလီၤနီၤ, ဆိကမိၣ်လၢနသုကွၢ်ကရှင်းလီၤ, အဝဲအံၤ pentatonic scale နီၤ, နဒ့အီၤမ့ၢ်ဘျဲး နဒ့အီၤ ယအဲၣ်ဒိးဟ့ၣ်ကူၣ်တံၤသကိးဖိသ့ၣ်နီၤ, မ့ၢ်ဒ့ scale တခါန့ၣ် ဒ့အီၤတုၤလၢဘျဲးဘျဲးဘျီဘျီမး, တလိၣ်ဟးသးချ့ဘၣ်, တလိၣ်ဟး ဟးဒ့ scale လၢဝဲတခါစဲးစဲး လၢအံၤတခါစဲးစဲးန့ၣ်, ဒီးတနံၣ်န့ၣ် တနံၣ်အတီၢ်ပူၤန့ၣ် အဒိ ယဒ့ scale န့ၢ်ဝဲခါလဲၣ်န့ၣ်, နမ့ၢ်ဟးဒ့လၢယစဲး လၢန့ၣ်စဲးစဲး လူၢ်န့ၣ်စဲးစဲးန့ၣ်, ဒီးတနံၣ်လၢာ်န့ၣ် scale ဝဲန့ၣ်အီၤဒီး နဒ့အီၤမုၢ်မုၢ်နီၢ်နီၢ်တဘၣ်, လၢဝဲတခါဒီးနဒ့ဘျဲးဘျဲးဘျီဘျီတဘၣ်, လၢဝဲတခါဒီးဘျဲးဘျဲးဘျီဘျီတဘၣ်ဘၣ်နီၤ, ကကဲထီၣ်သးဒ်န့ၣ်. အဃိသတးန့ၣ် ယအဲၣ်ဒိးဟ့ၣ်ကူၣ်တံၤသကိးဖိသ့ၣ် ကၢ်သိးလၢညါခါယဒ့လိထီၣ်ခါန့ၣ်မးနီၤ, မ့မ့ၢ် pentatonic scale တခါအံၤန့ၣ် ဒ့လီၤ. ကွၢ်ဖဲကချုးဆၢကတီၢ်ဒီးဒ့လီၤ, ဒ့တၢ်တခါအံၤလီၤ, ဒ့တုၤလၢဘျဲးဘျဲးဘျီဘျီလၢနစုန့ၣ် ထူၣ်ပျၢ်သံတီၢ်န့ၣ်န့ၣ်, တုၤလၢနသးပ့ၤနီၣ်တန့ၢ်လၢၤဘၣ်မး, okay နမ့ၢ်အဲၣ်ဒိးဆီတလဲဒ့ scale လၢအသီတခါဒီး ဒ့ဒီး scale လၢအသီတခါန့ၣ်န့ၣ်, နမၤကိၢ်ထီၣ်န scale အလီၢ်လံၤတခါန့ၣ်မ့ၢ်ဝံၤဒီး ဒ့ကဒီး scale လၢအသီတခါန့ၣ် ဒ့အီၤလၢဘျဲးဘျဲးဘျီဘျီလၢ နဒ့လၢအကဲဘျုးလၢအအိၣ်တီၢ်သံလၢနစုပူၤလၢနခိၣ်နူာ်ပူၤလၢနသးပူၤမးနီၤ, ယအဲၣ်ဒိးတဲယၤန့ၣ်မးနီၤ, အဝဲန့ၣ်ကကဲဘျုးလီၤ. မ့မ့ၢ်လၢပမ့ၢ်ဟးဒ့လၢန့ၣ် လၢအံၤတစဲး လၢန့ၣ်တစဲး လၢန့ၣ်တစဲးန့ၣ် ဒီတနံၣ်ကျၢၤန့ၣ် ပက့ၤသမံသမိးကွၢ်ဂ့ၤ မ့ၢ်ယဒ့တၢ်ဘၣ်မုာ်နီၢ်မနုၤဒ်လဲၣ်န့ၣ် အမုာ်နီၢ်တအိၣ်နီတခါဘၣ်နီၤ. Okay ယအဲၣ်ဒိးဟ့ၣ်ကူၣ်ယၤန့ၣ်နီၤ, မ့ၢ်ကမၣ်ဒီးဝံသးစူၤနီၤ တံၤသကိးဖိသ့ၣ်နီၤ ဟ့ၣ်ကူၣ်ဒၣ်န့ၣ်. အဃိသတးန့ၣ် ယကဒ့ပၠးနသုတဂီၢ်ဒီးနီၤ pentatonic scale နီၤနီၤ. Okay ယကဒ့ချ့ထီၣ်တစဲးနီၤ, ခီပညီန့ၣ် ဒ့ထီၣ်ဒ့လီၤ ဒ့ထီၣ်ဒ့လီၤလီၤ, အဒ့ဝဲနီၢ်အမံးနံး 10 ယၤ, တပျၢ်အိၣ်ဘှံးအိၣ်ဘှံးလီၤ ဒ့ဒီးနီၢ်မံးနံး 10 ဒီး ယအဲၣ်ဒိးတဲယၤန့ၣ်မးနီၤ. Okay. scale ယါနီၤ. Okay, တလိၣ်ကရီဘၣ်နီၤ, ဒ့အီၤတဖျၢၣ်တဖျၢၣ်မ့ၢ်ရှဲရှဲနီၤ, စးထီၣ်ခီၣ်ထံး နီၣ်ဒ့မ့ၢ်ရှဲရှဲမးနီၤ, ခီပညီန့ၣ် တလိၣ်ကရီဘၣ်, တဘျီတခီၣ်န့ၣ် ပကရီတၢ်, လၢညါခါန့ၣ် ယလဲၤခီဖျိဝူဘၣ်နီၤ, တံၤသကိးသ့ၣ်နီၤ, ယကရီန့ၣ် ဖဲယသရၣ်တတဲယၤဘၣ်ခါန့ၣ် ယဒ့ဝဲဒ်မး ခီပညီန့ၣ် တရှဲဘၣ်န့ၣ်ဧါနီၤ, ယအဲၣ်ဒိးတဲန့ၣ် ခီပညီန့ၣ် နဒ့တဖျၢၣ်တဖျၢၣ်အီၤ ယံာ်ထီၣ်ယံာ်ထီၣ်န့ၣ် နစုန့ၣ် ကဟဲချ့ထီၣ်တၢ်လီၤ, တဘၣ်လိၣ်ကိၢ်ဘၣ်, နဒ့ကိးမုၢ်နံၤကိးမုၢ်နံၤလၢနပာ်လီၤတၢ်ဆၢကတီၢ်န့ၣ်နီၤ, ယအဲၣ်ဒိးတဲနသုယါန့ၣ်နီၤ, တံၤသကိးသ့ၣ်. Okay, scale ဝဲအံၤန့ၣ် နဒ့မ့ၢ်ဘျဲးဘျီးလံန့ၣ် နဒ့အီၤ C A minor F G, တၢ်လၢနမ့ၢ်ဒ့လၢ C ဒီး C major ဒီး C, မ့မ့ၢ်လၢလဲၤလၢ A ဒီး A, မ့မ့ၢ်လၢ D ဒီး D, နဒ့အီၤအဝဲလိၤလိာ်သးကိးခါဒဲးလီၤနီၤ. Okay နီၤ, ယကဒ့ပၠး တံၤသကိးဖိသ့ၣ်တစဲးဖိနီၤ, ကနၣ်ပၠးနီၤ လၢအဝဲ အ background တစဲးဖိ Okay. Okay နီၤ, ယဆိကမိၣ်တံၤသကိးဖိသ့ၣ် ကနၢ်ပၢၢ်မးနီၤ. Scale တကွဲးဝဲအံၤန့ၣ်န့ၣ် တမ့ၢ်ထဲဒ့ထီၣ်ဒ့လီၤတထဲအံၤ တမ့ၢ်ဘၣ်နီၤ. နဒ့အီၤဘၣ်ဒီဒူၣ်ခဲကိာ်န့ၣ် နဒ့မ့ၢ်ဘျဲးခဲကိာ်န့ၣ် နကအဲၣ်ဒိးမၤအါထီၣ်ဒ်လဲၣ်, နကအဲၣ်ဒိးမၤမုာ်ထီၣ်ဒ်လဲၣ်န့ၣ် အသ့ဒီဒူၣ်မးနီၤ. ခီပညီန့ၣ် ယကနဲၣ်ပၠးသုစဲးဖိနီၤ, တံၤသကိးသ့ၣ်နီၤ. Okay နီၤ. အဒိအဒိယါဒီးနီၤ, ကဲ အခီပညီန့ၣ် နဒ့အီၤန့ၢ်ဒီဒူၣ်မးနီၤ, scale ဝဲန့ၣ် နကစံၣ်အခီၣ်အဘါဖဲလဲၣ် နစံၣ်နာ်က့ၤသ့ၣ်န့ၣ် နဒ့အီၤန့ၢ်ဒီဒူၣ်လီၤနီၤ, အကကဲဘျုးဖးဒိၣ်ညါမးနီၤ. အဃိသတးန့ၣ် အ main န့ၣ်ဟီဒုန့ၣ် စးထီၣ်ခီၣ်ထံးန့ၣ်န့ၣ် တလိၣ်သးချ့ဒံးဘၣ်နီၤ, ဒ့ဆိလၢယတဲပၠးနသုလၢ တၢ်တခါအံၤလီၤနီၤ, တံၤသကိးဖိသ့ၣ်နီၤ, ရ့ဒိၣ်န့ၣ် Okay ဆိကမိၣ်တံၤသကိးဖိသ့ၣ်ကနၢ်ပၢၢ်လီၤနီၤ, မ့ၢ်တနၢ်ပၢၢ်ရှဲဘၣ်န့ၣ် သံကွၢ်ယၤန့ၣ်လီၤနီၤ. ဒီးတံၤသကိးဖိသ့ၣ်မ့ၢ်ဘၣ်သးလၢ အခီပညီယတဲပၠးတၢ်သ့ၣ်တဖၣ်အံၤမးနီၤ, တံၤသကိးဖိသ့ၣ်မ့ၢ်ဘၣ်သးဒီးနီၤ, ဟ့ၣ်ဂံၢ် subscribe ဒီး like န့ၢ်ယၤသ့ ဒီး share သ့နီၤ, ဒီးဒ်န့ၣ် comment လီၤနီၤ, ဒ်သိးတံၤသကိးဖိသ့ၣ်အဲၣ်ဒိးသ့ၣ်ညါမနုၤဒ်လဲၣ်န့ၣ်နီၤ. ကဲ တၢ်ဂီၤမူလၢအမဲာ်ညါတယုၢ်လီၤန့ၣ်န့ၣ် ပကဒ့ဝဲဒၣ် pentatonic scale, ယဆိကမိၣ်လၢနသုကကၠီၤသးလီၤနီၤ, ပှၤလၢသးစဲသ့ၣ်တဖၣ်န့ၣ် ကက့ၤကၠီၤသးနီၤ, pentatonic scale တချုးလၢဒ့ pentatonic scale ဘၣ်န့ၣ် ဒ့လီၤကၢ်ဆိစု, ဒ့လီၤကၢ်ဆိစုမ့ၢ်ဝံၤမး ဒီးပကဒ့ pentatonic scale, pentatonic scale တခါအံၤမ့ၢ်ဝံၤန့ၣ်န့ၣ် ကဲ တၢ်ဂီၤမူလၢအသီတခါဒီးန့ၣ် ယကဒ့အါထီၣ်အဖျၢၣ်တစဲးဖိ, ကဒ့အါထီၣ်ဒီးတစဲးဒီး ဖဲ pentatonic scale ပူၤအံၤလီၤနီၤ, အဝဲပကထုးလီၤအါထီၣ်အဖျၢၣ်တစဲးဖိဒီးနီၤ, ကထီၣ်ဝဲတဆီတဆီတဆီဘျီဒုန့ၣ် တုၤဒၣ်လဲာ်လၢပဒ့ဝဲဒၣ် တၢ်သးဝံၣ် music ဖိတယုၢ်မးနီၤ. Okay တံၤသကိးဖိသ့ၣ်နီၤ, တၢ်ဘျုးတၢ်ဖှိၣ်လၢသုဟ့ၣ်ဂံၢ်ဟ့ၣ်ဘါပှၤလီၤနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ, ဆိၣ်ဂ့ၤနသုကိးဂၤဒဲး, တၢ်တံၤတၢ်တီကစၢ် ဆိၣ်ဂ့ၤနသုကိးဂၤဒဲးနီၤ, တၢ်ဘျုး, see you.